ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ, တဂီၤညါအံၤ ဆိကမိၣ်သးလၢတၢ်ကစီၣ်လၢပကဘၣ်တဲလီၤအီၤ မုၢ်မဆါတနံၤညါအံၤ တပူၤဒီးကီၢ်ပယီၤအဂ့ၢ်ကျိၤဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး ကီၢ်ပယီၤ စးထီၣ်ဝဲဒၣ်လၢအသုးသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤန့ၣ် တၢ်ကစီၣ်န့ၣ် ဟးထီၣ်ဝဲအဆၢတတဲာ်ဘၣ်, အဆၢတတဲာ်ဘၣ် ဒီးတၢ်လူၤ မၤသံမၤဝီ ပတဲကန့ၣ်မ့ၢ်ကဆူၣ်တလၢဧါ, အခီပညီပှၤလၢလဲၤပာ်ဖျါထီၣ်သးသ့ၣ်တဖၣ်န့ၣ်နီၤ ဘၣ်တၢ်လူၤခးအသုဝဲသ့ၣ်တဖၣ်ဒီးကျိနီၤ ဘၣ်တၢ်မၤသုဝဲသ့ၣ်တဖၣ်န့ၣ် ကလုာ်ကလုာ်လီၤ. အဃိသတးန့ၣ် ယဆိကမိၣ်သးလၢ မ့ၢ်တၢ်လၢအလီၤဘၣ်ယိၣ်တခါ. အဃိသတးန့ၣ် တၢ်ကစီၣ်တနံၤညါအံၤ ဟံးန့ၢ်ဝဲဒၣ်ဖဲ Daily News နီၤ, Daily News ကွဲးလီၤဝဲဒၣ်တၢ်ကစီၣ်တခါအံၤဖဲမဟါတနံၤ ဖဲ 14 2 2021 ကွဲးလီၤဝဲဒၣ်ဖဲမုၢ်ဃ့ၢ်လီၤ 2 နၣ်ရံၣ် 38 ပနံး. အတၢ်ကစီၣ်ခိၣ်တီန့ၣ် တဲဝဲဒၣ်ဒ်အံၤလၢယိၤကျိာ်နီၤ, กองทัพเมียนมาเตือนสื่อระวังใช้คำว่ารัฐประหาร တဲဝဲဒၣ် ပယီၤသုးသ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ်ပှၤမၤတၢ်ကစီၣ် media အသန့သ့ၣ်တဖၣ်န့ၣ် တဲဝဲဒၣ် မ်သုကသူတၢ်ကတိၤ သုတသူတၢ်ကတိၤ ယိၤသူဒၣ်လၢ รัฐประหาร တဂ့ၤ, ခီပညီတၢ်ကတိၤလၢတၢ်ဟံးဆူၣ်တၢ်စိတၢ်ကမီၤတထံၣ်န့ၣ် ပှၤမၤတၢ်ကစီၣ်လၢကီၢ်ပယီၤပူၤသ့ၣ်တဖၣ် လ့ၤတက့ၤသုတဘၣ်သူတဂ့ၤ တဲဝဲဒၣ်ဒ်န့ၣ်. ဒီးတၢ်နဟံးဆူၣ်တၢ်စိတၢ်ကမီၤ ပှၤတဲလၢ ပှၤကွဲးလီၤဝဲဒၣ်လၢနဟံးဆူၣ်တၢ်စိတၢ်ကမီၤ နကနၣ်တမုာ် တၢ်တခါတၢ်ဖးလီၤဆီ အဝဲန့ၣ် ဖါတံၢ်မင်းအောင်လှိုင် နီၤ. တၢ်ကစီၣ်န့ၣ် အဝဲကွဲးကဒီးဝဲဒၣ်ဖဲအခိၣ်တီဖီလာ် တဲဝဲဒၣ်လၢယိၤကျိာ်ဒ်အံၤနီၤ, ผู้สื่อข่าวและสื่อมวลชนสำนักใดไม่ปฏิบัติตามอาจจะถูกดำเนินคดีอาญา ร่วมด้วยบทลงโทษอื่น รวมถึงการเพิกถอนใบอนุญาต တဲဝဲဒၣ် တၢ်ကစီၣ်သန့တခါလၢ်လၢ်မ့ၢ်ဂ့ၤ, မ့ၢ်တမၤပိာ်ထွဲတၢ်ကတိၤနဲၣ်လီၤတခါအံၤဘၣ်န့ၣ် တၢ်ကလိာ်သုလၢဘၢလၢကွီၢ် ဝံၤဘျီန့ၣ် တၢ်ကမၣ်လၢအဂုၤအဂၤသ့ၣ်တဖၣ် ကပိာ်ထွဲထီၣ်အခံဖးထီဖးယွဲ ဝံၤဘျီန့ၣ် တဲဝဲဒၣ် သုတၢ်ကစီၣ်သန့န့ၣ် တၢ်ကထုးကွံာ်ဝဲဒၣ်သု အဝဲဒၣ်တၢ်ကစီၣ်သန့အလံာ်အုၣ်သးန့ၣ်လီၤ. အဝဲန့ၣ်ပယီၤ မၤတၢ်ဃံးဃီၣ်ဒီဒူၣ်မး တၢ်လၢအကဲထီၣ်တၢ်တဂ့ၤတၢ်တဝါဘၣ် လၢအသုဝဲသ့ၣ်တဖၣ်အဖီခိၣ်န့ၣ် တူၢ်လိာ်ဝဲတန့ၢ် ခီၣ်ဝဲတကဲနီတမံၤဘၣ်. အဃိသတးဒီးတၢ်တခါအံၤတၢ်လီၤဆီ တၢ်ကစီၣ်န့ၣ် ပာ်ဖျါထီၣ်တဲဝဲဒၣ်ဒ်အံၤ, ကီၢ်ချၢအတၢ်ကစီၣ်ကွဲးဖျါထီၣ်ဝဲဒၣ်ဖဲဝ့ၢ်တကူၣ် ဖဲလါထီၣ် 14 သီနံၤန့ၣ် အဝဲဒၣ် department လၢအဘၣ်ဃးဒီးကွဲၤလ့လိၤ ပယီၤ အကွဲၤလ့လိၤအ department အဝဲဒၣ် တဲဝဲဒၣ်ဒ်အံၤ, မ်ပှၤမၤတၢ်ကစီၣ်သ့ၣ်တဖၣ်န့ၣ် ကပလီၢ်ပဒီ ဘၣ်ဃးဒီးတၢ်ကတိၤတထံၣ်လၢ ပဒိၣ်တဖုအံၤ အဟဲခီဖျိသးလၢ တၢ်ဟံးဆူၣ်တၢ်စိကမီၤန့ၣ် တဲဝဲဒၣ် တၢ်ကတိၤဒ်အံၤသ့ၣ်တဖၣ်အံၤန့ၣ် မ့ၢ်တၢ်ကတိၤတခါလၢပှၤမၤတၢ်ကစီၣ်သ့ၣ်တဖၣ်န့ၣ် တကြၢးကတိၤဝဲဒၣ်ဘၣ်န့ၣ်လီၤ. ဒီးတဲဝဲဒၣ်လၢ နမ့ၢ်သူတၢ်ကတိၤဒ်အံၤန့ၣ် နမၤသးဒ်သိးဒီး နကဲပှၤမၤတၢ်ကစီၣ်တဂၤလၢအတအိၣ်ဒီးအ spirit လၢပှၤမၤတၢ်ကစီၣ်အ spirit ဘၣ်. အဲၣ်ဒိးတဲဝဲဒၣ်ဒ်န့ၣ်, ပှၤသူဝဲဒၣ်တၢ်ကတိၤဒ်နကနၣ်မုာ်ဂ့ၤမး, လၢယိၤကျိာ်န့ၣ် တဲဝဲဒၣ်လၢ ไม่ตั้งอยู่บนพื้นฐานของจรรยาบรรณสื่อ တၢ်လၢ จรรยาบรรณ န့ၣ် ဟ့ၣ်တၢ်အဒိဒ်သိးဒီးကသံၣ်သရၣ် ကသံၣ်သရၣ်လၢအဖှဲးအကါပှၤကညီသ့ၣ်တဖၣ်, တၢ်လၢနဖှဲးနကါပှၤကညီခါန့ၣ်ဒီး နကဘၣ်ထုးကွံာ်ပှၤဆ့ကူဆ့ကၤခဲလၢာ်လီၤ. ဝံၤဘျီန့ၣ် ပဟ့ၣ်တၢ်အဒိ နဖှဲးနကါပှၤကညီဝံၤ နဟဲက့ၤတဲလိာ်ခိၣ်လိာ်ကွဲဒီး ပှၤလၢနဖှဲးနကါတဂၤန့ၣ် မ့ၢ်အထံၣ်ဆံးအမ့ၢ် မတၤဒ်လဲၣ် ကကန့ၣ် ပှၤကိးဝဲဒၣ်လၢ ไม่มีจรรยาบรรณ အဃိသတးဒီး ပယီၤသုးသ့ၣ်တဖၣ်သနာ်က့န့ၣ် အဝဲဒၣ်သူဝဲဒၣ်တၢ်ကတိၤဒ်န့ၣ် ခီဖျိလၢနသူတၢ်ကတိၤလၢပဒိၣ်တဖုအံၤ ဟဲလၢတၢ်ဟံးဆူၣ်တၢ်စိတၢ်ကမီၤအဃိသတးဒီးန့ၣ် နတမ့ၢ် ပှၤမၤတၢ်ကစီၣ်လၢအအိၣ်ဒီး spirit ဘၣ်. အဲၣ်ဒိးတဲဝဲဒၣ်ဒ်န့ၣ် ဝံၤဘျီန့ၣ် အဃိသတးဒီးန့ၣ် စးထီၣ်ခါအံၤ ဒီးဆူညါ အဝဲဒၣ်ပယီၤသုးဟ့ၣ်လီၤဝဲဒၣ်တၢ်ကစီၣ်န့ၣ် စးထီၣ်ခါအံၤဒီးဆူညါန့ၣ် ပှၤမၤတၢ်ကစီၣ် ဒီးတၢ်ကစီၣ်သန့ တဂၤလၢ်လၢ် မ့ၢ်သူဒ်တၢ်ကတိၤတဖျၢၣ်အံၤ အခီပညီတၢ်ကတိၤလၢပဒိၣ်ဝဲအံၤ ဟံးဆူၣ်တၢ်စိတၢ်ကမီၤန့ၣ် မ့ၢ်သူဝဲဒၣ်တၢ်ကတိၤဒ်အံၤန့ၣ် ပှၤမၤတၢ်ကစီၣ်တဂၤန့ၣ် ဒီးတၢ်ကစီၣ်သန့အဝဲန့ၣ် သုကဘၣ်သဂၢၢ်ဒီး တၢ်လိာ်ဘၢလိာ်ကွီၢ်သုလၢရူလၢတ့အပူၤ လီၤတံၢ်လီၤဆဲး တကးဒံးဘၣ် တဲဝဲဒၣ် သုတၢ်ကစီၣ်အလံာ်အုၣ်သး သုတၢ်ကစီၣ်သန့အလံာ်အုၣ်သး ကဘၣ်တၢ်ထုးကွံာ်သုတၢ် တဲဝဲဒၣ်ဒ်န့ၣ် သူဝဲဒၣ် လံာ်ထံကီၢ်အတၢ်နဲၣ်လီၤအတၢ်သိၣ်တၢ်သီနီၣ်ဂံၢ် 9 လၢအဘၣ်ဃးလိာ်သးဒီး တၢ်ကစီၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဃိသတးဒီး တဲဝဲဒၣ်ပှၤတဂၤလၢ်လၢ်မ့ၢ်ဂ့ၤ မ့ၢ်တမၤပိာ်ထွဲလံာ်နီၣ်ဂံၢ် 9 အတၢ်အၢၣ်လီၤဘၣ်အံၤန့ၣ် ပှၤအဝဲန့ၣ် ကဘၣ်တၢ်လိာ်ဘၢလိာ်ကွီၢ်အီၤ လီၤတံၢ်လီၤဆဲးသပှၢ်ကတၢၢ်န့ၣ်လီၤ. အဝဲန့ၣ်ပယီၤသုးသ့ၣ်တဖၣ်န့ၣ် အဝဲဒၣ်နဲၣ်လီၤဝဲဒၣ်ဒ်န့ၣ်လီၤ. ဒီးတကးဒံးဘၣ် တဲဝဲဒၣ်ဒ်အံၤ, ပာ်ဖျါထီၣ်စ့ၢ်ကီးဝဲဒၣ်လၢလံာ်တၢ်သိၣ်တၢ်သီနီၣ်ဂံၢ် 8 စ့ၢ်ကီး တဲဝဲဒၣ်ဒ်အံၤ, တၢ်ကစီၣ်အဝဲဝံသးစူၤ လံာ်တၢ်သိၣ်တၢ်သီနီၣ်ဂံၢ် 8 န့ၣ် ကွဲးလီၤဝဲဒၣ်လၢအဘၣ်ထွဲဘၣ်ဃးလိာ်သးဒီး တၢ်ကစီၣ်လၢကဘၣ်တၢ်ပာ်ဖျါထီၣ်အီၤ ယိၤတဲဝဲဒၣ် กฎหมายการจัดพิมพ์และเผยแพร่เนื้อหา ว่าผู้ตีพิมพ์ต้องไม่นำเสนอเนื้อหาใดก็ตาม อันจะเป็นการบ่อนทำลายความมั่นคงของชาติ တဲဝဲဒၣ်လၢ ပှၤမၤတၢ်ကစီၣ် တၢ်ကစီၣ်သန့တခါတဂၤလၢ်လၢ်မ့ၢ်ဂ့ၤ, မ်အသုတရၤလီၤတၢ်ကစီၣ် လၢအမၤဘၣ်ဒိထံကီၢ်တၢ်ဂၢၢ်တၢ်ကျၢၤ န့ၣ်တဂ့ၤ တဲဝဲဒၣ်. ထံၣ်ဧါန့ၣ် ပှၤအခီပညီန့ၣ် အဲၣ်ဒိးဝဲဒၣ်လၢအမံၤ ဝံသးစူၤပျံၤဝဲဒၣ် လၢအမံၤအသၣ်သ့ၣ်တဖၣ်န့ၣ် ကဟးဂူာ်ကဟးဂီၤ အဃိသတးဒီး လူၤဆဲးတိလူၤဆဲးခွဲး လူၤကဲးကၢလူၤခွဲးထီၣ်ဝဲဒၣ်အလံာ်တၢ်သိၣ်တၢ်သီ လၢအကဲဘျုးဒီးအကစၢ်သ့ၣ်တဖၣ်န့ၣ် ဒီးဟဲက့ၤသူဝဲဒၣ် ဒီးအပှၤထံဖိကီၢ်ဖိ ဒီးအဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ် တဲဝဲဒၣ်မ့ၢ်ဝဲဒၣ်ပယီၤသုးအတၢ်ဟ့ၣ်ပလီၢ် ဆူပှၤမၤတၢ်ကစီၣ်လိၤလိၤန့ၣ်လီၤ. ဒီးဒ်သိးဒီးပသ့ၣ်ညါအသိးလီၤ တဲဝဲဒၣ်စးထီၣ်မလၢ အဝဲသ့ၣ်တဖၣ်န့ၣ် ဟံးဆူၣ်တၢ်စိတၢ်ကမီၤ ဖဲလါ February ထီၣ် 1 သီန့ၣ် ပှၤဟံးဆူၣ်တၢ်စိတၢ်ကမီၤန့ၣ် ပသ့ၣ်ညါလီၤနီၤ မင်းအောင်လှိုင် အဝဲဒၣ်ကဲဝဲဒၣ် ပှၤဟံးဆူၣ်တၢ်စိတၢ်ကမီၤတဘျီညါအံၤ ဒီးအသုးမုၢ်သံၣ်ဘိသ့ၣ်တဖၣ်ဝံၤအလီၢ်ခံန့ၣ် စးထီၣ်ဖဲန့ၣ်န့ၣ် တၢ်ဘံဘူစၢၤသၢသ့ၣ်တဖၣ်န့ၣ် တကတၢၢ်တကတၢၢ်နီတဘျီလၢၤဘၣ်. ခီဖျိလၢတၢ်ဘံဘူစၢၤသၢသ့ၣ်တဖၣ် တကတၢၢ်တကတၢၢ်နီတဘျီလၢၤဘၣ်န့ၣ် သုးသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢမ့ၢ်ပျၢ်ဒ်အံၤတံၢ်တံၢ်န့ၣ် ပှၤလၢကဟးဂူာ်ကဟးဂီၤန့ၣ် မ့ၢ်ဝဲဒၣ်သုးသ့ၣ်တဖၣ်န့ၣ်လီၤ. ဒီးပှၤဆှၢန့ၢ်ယၤ video clip သ့ၣ်တဖၣ်န့ၣ် ဒီဒူၣ်ဒီထၢညါနီၤ လၢပှၤပှီၢ်ကပၢၤ ပှၤတီၢ်ကပၢၤ ပှၤတီၢ်မီခါလၢမုၢ်ခံမုၢ်နၤသ့ၣ်တဖၣ် ပၢၤကီၢ်မ့ၢ်သုးဃီသ့ၣ်ညါဘၣ် လူၤခးဝဲဒၣ်ပှၤကညီသ့ၣ်တဖၣ်လၢမုၢ်နၤဃီန့ၣ် ထူထူထူကလာ် တၢ်ဝဲန့ၣ်ဒုး တမ့ၢ်တၢ်လၢအဂ့ၤဘၣ်နီၤ. အဃိသတးဒီးန့ၣ်ဒီး ခီဖျိလၢအိၣ်ဒီး media အဆၢကတီၢ်ခါခါအံၤနီၤ, ခါခါအံၤန့ၣ် မ့ၢ်လၢ media အဆၢကတီၢ်ခါအဃိသတးဒီးန့ၣ် တၢ်အၢတၢ်သီသ့ၣ်တဖၣ်န့ၣ် နမၤအီၤ အဝဲဒၣ်တဘံၣ်တဘၢလၢၤဘၣ်. ပှၤကမျၢၢ်သ့ၣ်တဖၣ်န့ၣ် ကၠီၣ်မဲာ်ကၠီၣ်နါလံ. အဃိသတး အဝဲဒၣ်ကမၤဝဲဒၣ်အကျဲဒ်လဲၣ်န့ၣ် တယာ်ဝဲဒၣ်တဘၣ်ဘၣ်အဃိသတးဒီး စးထီၣ်သူဝဲဒၣ်တၢ်သိၣ်တၢ်သီဒ်အံၤ မ်ပှၤသုကဟးဆှဲးတၢ်ကတိၤတထံၣ်လၢအဘၣ်ဃးဒီးပဒိၣ်တဖုညါအံၤ ဟဲခီဖျိလၢတၢ်ဟံးဆူၣ်ဝဲဒၣ်တၢ်စိတၢ်ကမီၤန့ၣ်လီၤ. တၢ်ကတိၤဒ်န့ၣ်န့ၣ် တဲဝဲဒၣ် ပှၤမၤတၢ်ကစီၣ်သ့ၣ်တဖၣ် သုတဘၣ်ရၤလီၤတဂ့ၤ, လ့ၤတက့ၤရၤလီၤတဂ့ၤ. သုမ့ၢ်ရၤလီၤန့ၣ် ယိၤတဲဝဲဒၣ်လၢ จะถูกดำเนินคดีอาญา တၢ်လၢတၢ်သိၣ်တၢ်သီ လိာ်ဘၢလိာ်ကွီၢ် อาญา အတၢ်ကမၣ်န့ၣ် မၤသးဒ်အံၤ, တၢ်လၢ อาญา န့ၣ် အခီပညီ နမ့ၢ်မၤတၢ်ကမၣ်န့ၣ် ပှၤမ့ၢ်တၢၣ်နၤလၢ อาญา အတၢ်ကမၣ်န့ၣ် အခီပညီ ပှၤကလိာ်ဘၢလိာ်ကွီၢ်နၤတၢ်ကမၣ်န့ၣ် အပတီၢ်ကတုၤလၢလီၤလၢရူလၢတ့ လီၤလၢဃိာ်လီၤတံၢ်လီၤဆဲးလီၤ. တကးဒံးဘၣ် အခီပညီန့ၣ် ပှၤတဂၤလၢ်လၢ်မ့ၢ်ဂ့ၤ လၢမ့ၢ်ဘၣ်တၢ်တၢၣ်အီၤလၢ อาญา န့ၣ် အခီပညီပှၤတၢၣ်တၢ်တဂၤန့ၣ် အဲၣ်ဒိးဝဲဒၣ်လၢပှၤတဂၤန့ၣ် ကဘၣ်လီၤလၢကုၢ်ပူၤဒ်အန့ၣ်လီၤ. အဃိသတးဒီးပယီၤသုးသူဝဲဒၣ် တၢ်ကတိၤတထံၣ်အံၤ လၢပှၤမၤတၢ်ကစီၣ်တဂၤလၢ်လၢ်မ့ၢ်ဂ့ၤ တၢ်ကစီၣ်သန့တခါလၢ်လၢ်မ့ၢ်ဂ့ၤ မ့ၢ်သူဝဲဒၣ်တၢ်ကတိၤဒ်န့ၣ်န့ၣ် အသုဝဲသ့ၣ်တဖၣ်န့ၣ် ပယီၤသုးန့ၣ် ကလိာ်ဘၢလိာ်ကွီၢ်ပှၤသ့ၣ်တဖၣ်န့ၣ် လီၤတံၢ်လီၤဆဲး တုၤလီၤတီၤလီၤ တၢ်ကမၣ်တခါန့ၣ် တကးဒံးဘၣ် ကဟ့ၣ်ဝဲတၢ်ကမၣ်ခံခါ, ခံခါတကးဒံးဘၣ် ကဟ့ၣ်ဝဲသၢခါ, ကွၢ်ဖဲဟ့ၣ်ဝဲဒၣ်တၢ်ကမၣ်မ့ၢ်န့ၢ်န့ၣ် ကဟ့ၣ်ဝဲဒၣ်အတၢ်ကမၣ်ဖးထီဖးယွဲၢ်တကတၢၢ်တကတၢၢ်ဘၣ်ဖဲန့ၣ်န့ၣ်လီၤ. ဒ်သိးဒီးဖံဃဲၤ, ဒ်သိးဒီးဖံဃဲၤန့ၣ် အိၣ်ဒၣ်လၢအလီၢ်လီၤ, လၢအပူၤကွံာ် လၢတကဲထီၣ်ဘၣ်ပဒိၣ်ဒံးဘၣ်အခါန့ၣ် အိၣ်ဒၣ်လၢအလီၢ်လီၤန့ၣ် ပယီၤသုးဟ့ၣ်အီၤတၢ်ကမၣ်န့ၣ် အမျိုးသ့ၣ်တဖၣ်အမျိုး, တၢ်ကမၣ်တခါန့ၣ် လီၤကုာ်ပူၤ 5 နံၣ်, တၢ်ကမၣ်တခါန့ၣ် လီၤကုာ်ပူၤအနံၣ် 10, ပာ်ဖှိၣ်ပာ်ဖှိၣ်ပာ်ဖှိၣ်ဖံဃဲၤအိၣ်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 လၢဃိာ်ပူၤ အတၢ်တကတၢၢ်တကတၢၢ်န့ၢ်အီၤထီၣ်ထီၣ်လၢၤဒီး ထူၣ်ဖျဲးထီၣ်ဒီးကဲထီၣ်ဘၣ်ပဒိၣ်ဒီးပှၤဟံးဆူၣ်ဟံး အဝဲအတၢ်စိတၢ်ကမီၤဒံး. ယဆိကမိၣ်သးလၢတဝီညါအံၤ ဖံဃဲၤမ့ၢ်ထူၣ်ဖျဲးထီၣ်ဒီး ဘၣ်ဒီးယဆိကမိၣ်မ့ၢ်နီၤ, အဝဲဒၣ် ပယီၤသုးန့ၣ်လီၤတံၢ်လီၤ ခီဖျိလၢအမၤသးဒ်အံၤန့ၣ် ယတယာ်ကွၢ်လၢကဘၣ်တၢ်လိာ်ဘၢလိာ်ကွီၢ်အီၤတဘျီကဒီးလီၤ. လၢဟီၣ်ခိၣ်ဒီဖျၢၣ်န့ၣ် အဃိသတးဒီးန့ၣ် စံၣ်ဝဲတပူၤဘၣ် ဘၣ်ဃးဒီးတၢ်ကမၣ်တခါအံၤန့ၣ် ယကခိးကွၢ်ကွၢ်ဒ်မ့ၢ်ဖံဃဲၤကလဲၤထီၣ်ခး မ့ၢ် online ဒ်သိးဒီးအပူၤကွံာ်လၢညါစ့ၢ်ကီးဧါ. အဝဲန့ၣ် ပကခိးကွၢ်သကိး မ့ၢ်လဲၤထီၣ်ခးဝဲဒၣ်ဒုး အဝဲန့ၣ်ပျၢ်ကွံာ်ကၢ်ဃီ ပယီၤအတၢ်ကီတၢ်ခဲလီၤ တဘၣ်ဃးဒီးကညီဖိလၢၤဘၣ်. အဃိသတးဒီးခါခါအံၤန့ၣ် ကညီဖိလၢအပာ်လၢပှၤသီၣ်ပာ်လၢပှၤကျါသ့ၣ်တဖၣ်န့ၣ်ဒီး okay ပနၢ်ပၢၢ်သ့လီၤ. တဂၤဘၣ်တဂၤ ဘၣ်ဆၣ်နာ်က့ဒီး မ့ၢ်တုၤလၢ မ့ၢ်တၢ်ခဲလၢာ်ခဲဆ့မ့ၢ်ဟဲက့ၤဘၣ်လီၤဖီၣ်ဒွဲကဒါက့ၤ မ့ၢ်ဘၣ်ထီၣ်ရူထီၣ်တ့လၢဟီၣ်ခိၣ်ဒီဖျၢၣ်အရူအတ့တဘျီကဒီး အဝဲဒၣ် ဖံဃဲၤ မ့ၢ်လဲၤထီၣ်ခးကဒါ မ့ၢ် online မ့ၢ်လဲၤထီၣ်ခးကဒါသုးတဘျီကဒီးဒုး ယဆိကမိၣ်သးလၢ ဘၣ်လံ, ဘၣ်လံ, ပယီၤန့ၣ် အခံပူၤတဆူဃီလီၤ ပကသူတၢ်ကတိၤဒ်န့ၣ်သ့. Okay အဝဲအံၤမ့ၢ်ဝဲဒၣ် Daily News အတၢ်ကစီၣ်ဖဲမဟါတနံၤ ဒီးယဟဲက့ၤတဲပၠးဂ့ၤတမူတကိးသ့ၣ်တဖၣ် လၢမုၢ်တဂီၤညါအံၤန့ၣ်လီၤ. တၢ်ဘျုးလီၤ.